ဒီပုၢ်ဒီဝဲၢ်အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ, အဝဲအိၣ်ဆူၣ်အိၣ်ချ့ကိးဂၤဒဲး တဟါညါဒ်ပထံၣ်လီၤကဒီးသးလၢတၢ်ကစီၣ်လံနီၤ, တနံၤညါအံၤ ပှၤမၤစ့ဝံၤတၢ်တဖျၢၣ်တကဲး, မ့တမ့ၢ်ဘၣ် အဝဲတီၢ်ထီၣ်တီၢ်ထီၣ်လီၤဒီး တၢ်ဘၣ်သမူဘၣ်လဲၤလါဒီး ဒီပုၢ်ဒီဝဲၢ်မ့ၢ်နီၤ, အဃိန့ၣ် အဝဲစ့ဝံၤလီၤ အဝဲခုၣ်လီၤနီၤ, အဝဲယဲန့ၣ်တမျိုးယပှၤတဂၤတဂၤဒ်သိးဝဲနီၤ တၢ်အိၣ်ဆူၣ်အိၣ်ချ့, ယဲခိၣ်သၣ်ဆူၣ်မ့ၢ်ထီန့ၣ် အဝဲအါတက့ၢ်လၢတၢ်ဘၣ်သမူဘၣ်ယၤလီၤယဲန့ၣ်, အဝဲဘၣ်စဲးတဲာ်လီၤ, အဝဲဘၣ်မနုၤဃိလဲၣ် အတဝံမ့ၢ်နီၤ, တဝံဒီးအတီၢ်မ့ၢ်နီၤ, မ့ၢ်တဲတၢ်ကတိၤလၢလၢာ်န့ၣ်, အဃိတၢ်န့ၣ် စ့ဝံၤတနံၤညါ စ့လီၤဖုၣ်ဝံၤဒီး အဝဲကိညၢ်တကဲးမ့ၢ်နီၤ, ဒ်လဲၣ်ဒ်လဲၣ်အီၤဒီး ပကတဲပၠး တၢ်ဂ့ၢ်တၢ်ကျိၤ တၢ်ဂ့ၢ်တၢ်ကျိၤတၢ်ကစီၣ်ဒီပုၢ်ဒီဝဲၢ်မ့ၢ်နီၤ, တၢ်ဂ့ၢ်တၢ်ကျိၤတၢ်ကစီၣ်န့ၣ် အဝဲခဲဒ်ပကွၢ်လၢတၢ်ကစီၣ်တနံၤအဂၤဒ်တလီၤဒ်တလီၤဒံးဘၣ်, ဘၣ်ဆၣ်သနာ်က့ တၢ်ဂ့ၢ်လၢကတဲပၠးဝဲဒီပုၢ်ဒီဝဲၢ်န့ၣ် ဒ်သိးသ့ၣ်ညါထွဲက့ၤမ့ၢ်နီၤ, ပသ့ၣ်ညါထွဲအီၤန့ၣ် တမ့ၢ်လၢပှၤကမျၢၢ်တဲတမ့ၢ်ဘၣ်, အဝဲတၢ်ဂ့ၢ်လၢကဲထီၣ်သးလၢ အဝဲဒီပုၢ်ဒီဝဲၢ်လၢအဟူးဂဲၤလၢတၢ်ဒုးပျီပူၤတဂၤတဲပၠးအံၤဝဲတၢ်ဂ့ၢ်လီၤမ့ၢ်နီၤ, အခီပညီန့ၣ် အဝဲဒၣ်ဖဲဃိၣ်သၢဖျၢၣ်တၢ်ဒုးတၢ်ဂ့ၢ်တၢ်ပိာ်ထွဲလၢဘၣ်ထွဲဘၣ်ဃးဝဲဒၣ်ဒီးအဝဲဒၣ် အတၢ်ဂ့ၢ်တၢ်ပိာ်ထွဲတၢ်ဂ့ၢ်တၢ်ကျိၤတခါမ့ၢ်နီၤ, ယကတဲန့ၣ် ဘၣ်ဃးဝဲဒၣ်လၢ အဝဲ KNLA ဒီး အဝဲသုးမီၤစိ BGF အဘၢၣ်စၢၤတၢ်ဒုးကဲထီၣ်တၢ်ဂ့ၢ်တခါန့ၣ်မ့ၢ်နီၤ, ယကတဲပၠးက့ၤဒီပုၢ်ဒီဝဲၢ်တနီၤ, ယဆိကမိၣ်တယံာ်ဘၣ်ဒီး တၢ်ကစီၣ်ဒုးကဟးထီၣ်ကဖျါထီၣ်ဝဲကအိၣ်လီၤမ့ၢ်နီၤ, ဒီးအဝဲန့ၣ်ဝံၤန့ၣ် တချုးလီၤဒုန့ၣ် အဝဲဒၣ်တၢ်ကစီၣ်ခံခါတခါန့ၣ် ကမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢမဟါကလၢ ပှၤလဲၤခးဝဲဒၣ်တီအူ သုးမီၤစိရိၤကဘီယူၤဒုးသုးပျီန့ၣ်မ့ၢ်နီၤ, ပှၤလဲၤခးဝဲဒၣ်ဒီးအဝဲဒၣ် 107 millimeter ဖျၢၣ် 10 တၢ်ဂ့ၢ်တၢ်ကစီၣ်ပိာ်ထွဲတခါမ့ၢ်နီၤ, ဖဲန့ၣ် ပသ့ၣ်ညါလၢသုးမီၤစိရိၤန့ၣ် ဘၣ်ဒီးသံအဂၤ 10 ညါမ့ၢ်နီၤ, သုးခိၣ်သုးနၢ်ဒီးကဘီယူၤန့ၣ် ဟးဂီၤခံဘ့ၣ်စ့ၢ်ကီးတခါဒီး တၢ်ဂ့ၢ်တၢ်ကျိၤလၢအဂၤတခါဒုန့ၣ် ကမ့ၢ်ဝဲဒၣ်တၢ်ဂ့ၢ်လၢပိာ်ထွဲထီၣ်အသးလၢပသ့ၣ်ညါလၢ အဝဲဒၣ်ခဲခဲလၢသုးက့တၢန့ၣ် ဘၣ်ဃးဝဲဒၣ်လၢချၢၣ်ဃဲၤစခါဒီး အဝဲဒၣ်ပနွဲၣ်ကျါစခါန့ၣ် သုးမီၤစိရိၤဟဲနုာ်လီၤပှဲၤထီၣ်လံမ့ၢ်နီၤ, ဘၣ်တၢ်ဆှၢဝဲသ့ၣ်လၢ BGF တၢ်ဂ့ၢ်တခါ, ဒီးတၢ်ကစီၣ်လၢအလီၢ်ခံကတၢၢ်တခါန့ၣ် ကမ့ၢ်ဝဲဒၣ်တခါဃီတၢ်ဂ့ၢ်လၢတချုးဒံးလၢ ဃိၣ်သၢဖျၢၣ်တၢ်ဒုးကဲထီၣ်ဘၣ်န့ၣ် လၢအဝဲဖဲ ဝီၢ်ရီကီၢ်ဆၣ်ပူၤန့ၣ် ပသ့ၣ်ညါလၢ တီၤစိစခါကပၤဖဲန့ၣ်မ့ၢ်နီၤ, အဝဲသုးမီၤစိရိၤလၢအအိၣ်လၢသုးက့နွံဟီၣ်ကဝီၤပူၤ သုးမွဲထးသ့ၣ်တဖၣ် ကီကီထၣ်သ့ၣ်တဖၣ်န့ၣ် အဝဲသ့ၣ်က့ၤဂုာ်လီၤက့ၤခံဝံၤအလီၢ်ခံန့ၣ် အဝဲသ့ၣ်ခဲအံၤန့ၣ် ဆှၢထီၣ်ဝဲဒၣ်ပှၤသ့ၣ်တဖၣ်လူၤထီၣ်က့ၤစ့ၢ်ကီးလၢသုးက့ဃုဟီၣ်ကဝီၤပူၤ ဖဲန့ၣ်အခါန့ၣ် ပသ့ၣ်ညါလၢတၢ်ဒုးကဲထီၣ်ဖဲန့ၣ် လၢသုးရ့ၣ် 16 ဒီးပယိၤဂီၤသုးကျိၤပာ်ဖှိၣ် သုးမီၤစိရိၤဝဲဒၣ်ဖဲဖဲန့ၣ် ဘၣ်ဒိဒီးသံအိၣ်ဝဲဒၣ်စ့ၢ်ကီးတၢ်ဂ့ၢ်တၢ်ကျိၤမ့ၢ်နီၤ. ပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢ်ပိာ်ထွဲဘၣ်ဃးလၢဃိၣ်သၢဖျၢၣ်တၢ်ဒုးတခါအံၤ ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်လၢအကဲထီၣ်သးလၢဃိၣ်သၢဖျၢၣ်တၢ်ဒုးန့ၣ် ပသ့ၣ်ညါဝဲဒၣ်လၢကမျၢၢ်အဟံၣ်အူအီၣ်ထီၣ်ဝဲဒၣ်တဖျၢၣ်န့ၣ် အဝဲဒၣ် BGF ခးဝဲဒၣ် RPG ပသ့ၣ်ညါမ့ၢ်နီၤ. BGF ခးဝဲဒၣ် RPG အဃိန့ၣ်ကဲထီၣ်, ဒီးဘၣ်မနုၤအဃိလၢတၢ်ဒုးကဲထီၣ်ဝဲဒၣ်ဖဲဃိၣ်သၢဖျၢၣ်အဝ့ၢ်ပူၤလဲၣ်န့ၣ် တၢ်ဂ့ၢ်န့ၣ်ကဲထီၣ်သးဒ်အံၤ, ဖဲလၢအပူၤကွံာ်အဝဲ 4 လါ 5 လါဆၢကတီၢ်အခါန့ၣ် အဝဲဒၣ်ပသ့ၣ်ညါဝဲဒၣ်လၢ ကညီမုၣ်တဂၤနီၤ, ပှၤကညီမုၣ်တဂၤ အဝဲမၤတၢ်မၤလၢဘီကီးနီၤ, မၤတၢ်မၤလၢဝ့ၢ်ဘီကီးဒီး အဝဲမ့ၢ်ပှၤတဂၤလၢဆီၣ်ထွဲမၤစၢၤဝဲဒၣ်ပှၤတၢ်ပၢၢ်ဆၢဖိ ကဲဝဲဒၣ်ထီၣ်ပိၣ်အဖှဲးမ့ၢ်နီၤ, ကဲဝဲဒၣ်ခီပညီဒ်သိးပှၤလၢဝံစိာ်ထီၣ်ထီၣ်ပိၣ်ဒ်န့ၣ်, ဒီးအဝဲန့ၣ်ပာ်ဘၣ်တၢ်အဲၣ်တီဒီး PDF တဂၤ, တဲပၠးဝဲတၢ်ဂ့ၢ်နီၤ, တၢ်မ့ၢ်ယတကိးပၠးသုအမံၤသၣ်ဘၣ်ဝံသးစူၤမ့ၢ်နီၤ, ဒီးဖဲန့ၣ်ဝံၤအလီၢ်ခံန့ၣ် အဝဲဟးက့ၤနုာ်လီၤဖဲဃိၣ်သၢဖျၢၣ်ဟီၣ်ကဝီၤပူၤန့ၣ် ခီဖျိလၢ BGF အတၢ်သမံသမိးအဂ့ၢ်န့ၣ် ဖီၣ်အီၤဖဲန့ၣ်, ဖီၣ်အီၤဝံၤလီၤဒ်န့ၣ် လီၤမၢ်လီၤတၢ်ပိာ်မုၣ်ဝဲန့ၣ်မ့ၢ်နီၤ, တၢ်ပိာ်မုၣ်ဝဲန့ၣ်လီၤမၢ်, လီၤမၢ်န့ၣ် ဖးယံာ်ညါဝဲဃုတဘၣ်လၢၤဘၣ်မ့ၢ်နီၤ, လၢခံန့ၣ်တၢ်သ့ၣ်ညါဝဲလၢဘၣ်တၢ်မၤတရီတပါအီၤဖဲန့ၣ်မ့ၢ်နီၤ, ခီဖျိလၢ BGF မၤတရီတပါဝဲယံာ်, BGF န့ၣ် ပကတဲကညီဖိကဒဲဒဲလီၤမ့ၢ်နီၤ, မၤတရီတပါယံာ် ဒုးမံဃုာ်ဝဲဒီးသုးမီၤစိရိၤယံာ်, ဒီးတကးဘၣ်မဲာ်ညါန့ၣ် ပိာ်မုၣ်ဖိဝဲန့ၣ် လၢခံန့ၣ် ဘၣ်တၢ်ဆှၢက့ၤအီၤလၢအဝဲဒၣ် အဝဲ Mafia Center အလီၢ်မ့ၢ်နီၤ, လၢခီပညီလၢ တၢ်ဆါလီၤအီၣ်သးအလီၢ်တတီၤတီၤဖဲန့ၣ် ပှၤတယာ်က့ၤဝဲဒ်န့ၣ်မ့ၢ်နီၤ, လၢခံဒီးတၢ်ဂ့ၢ်န့ၣ် ပိာ်ထွဲထီၣ်သးဒ်န့ၣ်ခံဒီး လၢခံန့ၣ် ပိာ်မုၣ်ဖိသၣ်သ့ၣ်တဖၣ်ဟးဂီၤအါထီၣ်ဖဲဃိၣ်သၢဖျၢၣ်ဝ့ၢ်ပူၤန့ၣ် ခီဖျိလၢ BGF တဒူၣ်န့ၣ် အတၢ်ဖံးတၢ်မၤဖဲန့ၣ်မ့ၢ်နီၤ, အဝဲသ့ၣ်ပာ်ဖှိၣ်မၤသကိးဒီး သုးမီၤစိရိၤ ဒီးဟူးဂဲၤဝဲဒ်န့ၣ်ထီဘိလီၤ. ဒီးတၢ်ဂ့ၢ်လၢတၢ်ခးလိာ်သးကဲထီၣ်ဝဲအံၤန့ၣ် ပှၤလၢလဲၤခးဝဲန့ၣ်မ့ၢ်ဝဲဒၣ် KNLA Lion Battalion နီၤ, သုးကျိၤလၢသုးခိၣ်စ့ဝါ ပသ့ၣ်ညါလၢသုးခိၣ်စ့ဝါအပှၤ, ဒီး DKBA သုးခိၣ်အ့ဝါအပှၤပာ်ဖှိၣ်သးမ့ၢ်နီၤ, တဲညီလိၤလိၤလီၤ တၢ်မ့ၢ်တၢ်တီလီၤမ့ၢ်နီၤ, အဝဲတလိၣ်အိၣ်ဘံၣ်အိၣ်ဘၢတပၣ်လၢၤဘၣ်, ဘၣ်မနုၤအဃိလဲၣ် တၢ်လၢမ့ၢ်တီလၢပာ်ဖှိၣ်ဒီးတၢ်လဲၤနုာ်လီၤခးဝဲ အဝဲ BGF တဖု, BGF တဖုအီၤဒ်န့ၣ် အဝဲသ့ၣ်န့ၣ် ပာ်ဖှိၣ်အါထီၣ်အသးဒီးသုးမီၤစိရိၤ ဒီးအဝဲသ့ၣ်န့ၣ် အဲၣ်ဒိးဒိၣ်စိဝဲလၢဟီၣ်ကဝီၤကျဲလၢပသ့ၣ်ညါလၢ ဃိၣ်သၢဖျၢၣ်အကျဲန့ၣ် အဝဲသ့ၣ်ဘၣ်သးပာ်အံၤဝဲလံမ့ၢ်နီၤ, ဘၣ်မနုၤအဃိလဲၣ် ပယီၤဒ်ဆီၣ်တခူထီၣ်အီၤ လၢတၢ်ဒုးန့ၣ်ကဲထီၣ်ဝဲဒၣ်တီတီဖဲဃိၣ်သၢဖျၢၣ်ဝ့ၢ်ပူၤဒီးသုးမီၤစိရိၤအသုးကလၢၤန့ၣ် မ့ၢ်ဝဲဒၣ်လၢ ကိးဝဲဒၣ်ဖဲ 284 သုးတးဖဲန့ၣ် ဒီး BGF န့ၣ် တၢ်ဒုးကဲထီၣ်ကတီၢ်ဘျီဝဲအံၤန့ၣ် ပသ့ၣ်ညါဝဲဒၣ်လၢ KNLA Lion Battalion ဒီး DKBA သုးခိၣ်အ့ဝါအပှၤတကပၤန့ၣ် သံဝဲဒၣ်ဃုဂၤ, သံဝဲဒၣ်ဃုဂၤဒီးဘၣ်ဒိဝဲနွံဂၤစ့ၢ်ကီး, ဒီးမ့မ့ၢ်လၢ BGF ဒီးသုးမီၤစိရိၤတကပၤန့ၣ် တၢ်ဖီၣ်သမူချုးဝဲအဂၤ 30 ဒီးသံဝဲဒၣ်န့ၣ် ဘၣ်ယၤတဲဝဲဃိးဂၤဖဲန့ၣ်မ့ၢ်နီၤ, ဒီးတၢ်ဂ့ၢ်ပိာ်ထွဲထီၣ်သး ခဲအံၤဒုးတၢ်ဖ့ၣ်ဆၢဒိၣ်ထီၣ်ဒံးလီၤ. ဘၣ်မနုၤအဃိလဲၣ် ဟီၣ်ကဝီၤဝဲန့ၣ် တၢ်ရဲၣ်တၢ်ကျဲၤအိၣ်လၢတၢ်ကရှဲဖျိးအံၤဝဲသုးမီၤစိရိၤခဲလၢာ် လၢအပူၤကွံာ်န့ၣ် ပသ့ၣ်ညါလၢ မီၤစိရိၤသုးသ့ၣ်တဖၣ်န့ၣ် ဟူးဂဲၤတန့ၢ်ဒိၣ်ဒိၣ်လၢၤဘၣ် အဂံၢ်လီၤစၢ်ဖးဒိၣ်လံ ခီဖျိလၢ BGF သ့ၣ်တဖၣ်အိၣ်ဒံးဖဲန့ၣ်ဒီး အဝဲသ့ၣ် ခိၣ်နၢ်သ့ၣ်တဖၣ်ရဲၣ်ကျဲၤဝဲဒ်လဲၣ်အီၤတသ့ၣ်ညါဘၣ်. အဝဲသ့ၣ်ဟံးတၢ်ခွဲးတၢ်ယာ်အါထီၣ်အါထီၣ်ဒီး ဒုးဘုၣ်ဘှါထီၣ် ဒုးပှါထီၣ်ဝဲဒၣ်မီၤစိရိၤသုးသ့ၣ်တဖၣ်အဃိ တၢ်အိၣ်ဂ့ၢ်ဝဲတၢ်အိၣ်သးဝဲအံၤ ကြၢးဝဲလၢတၢ်ကဘၣ်ရှဲက့ၤလၢဟီၣ်ကဝီၤဝဲန့ၣ်လီၤ. အဖီခိၣ်အဃိသတးဒီး ပသ့ၣ်ညါလၢ DKBA အကျိုးပြုသုးခိၣ်အ့ဝါတီခိၣ်ရိၣ်မဲဝဲအပှၤဒီး KNLA Lion Battalion သုးပာ်ဖှိၣ်သ့ၣ်တဖၣ် ဒီး PDF သ့ၣ်တဖၣ်နုာ်လီၤခးဖျိးက့ၤဝဲ သုး BGF ဖဲန့ၣ် ဒီးတၢ်ဒုးကဲထီၣ်ဖဲန့ၣ် ဒီးပသ့ၣ်ညါလၢ BGF သ့ၣ်တဖၣ်ဒုန့ၣ် ပှၤဖီၣ်ချုးဝဲဒၣ်ဒီးသုးမီၤစိရိၤန့ၣ် ယီသးခဲလၢာ်န့ၣ် အဂၤ 30 ဃၣ်ဃၣ် သနာ်က့န့ၣ် ပှၤလဲၤပာ်ဖဲလဲၣ်က့ၤဖဲလဲၣ်န့ၣ် ယတတဲဖျါသုလၢတၢ်ကစီၣ်ပူၤလၢၤဘၣ်န့ၣ်လီၤ. တယံာ်ဘၣ်ဒီးတၢ်ကစီၣ်န့ၣ် ကဟဲဖျါထီၣ်က့ၤဝဲလီၤမ့ၢ်နီၤ တၢ်ဂ့ၢ်တၢ်ကျိၤဝဲန့ၣ် ဒီးပသ့ၣ်ညါလၢမ့မ့ၢ်လၢတၢ်ပၢၢ်ဆၢသုးပာ်ဖှိၣ်တကပၤ KNLA ဒီး DKBA တကပၤဟီဒုန့ၣ် ပသ့ၣ်ညါလၢအဝဲဒၣ် ပသ့ၣ်ညါလၢ ကတဲယၤလဲၣ် ပသ့ၣ်ညါလၢဟ့ၣ်လီၤက့ၤသးသမူဃုဂၤ ဒီးဘၣ်ဒိဝဲစ့ၢ်ကီးအဂ့ၢ်အကျိၤမ့ၢ်နီၤ. ဘၣ်မနုၤအဃိလဲၣ်မ့ၢ်နီၤ တၢ်ဂ့ၢ်ဝဲန့ၣ် ပသ့ၣ်ညါလၢသုးက့ဃုခိၣ်နၢ်တနီၤလၢအိၣ်တီၢ်ဒံးဝဲစးဂၤအီၤဒုန့ၣ် အဝဲသ့ၣ်န့ၣ် လၢပကတဲပှၤလၢမၤတၢ်လၢပဒိၣ်ကျိၤအကျဲတဖၣ်န့ၣ်အီၤဒုန့ၣ် အဝဲသ့ၣ်တၢ်မၤသကိးတၢ်ဒီးဒုၣ်ဒါအိၣ်စ့ၢ်ကီးအဃိဒီး ကီခဲဝဲဒၣ်လၢဒုးယၤပှၤသ့ၣ်တဖၣ် ကဟူးဂဲၤန့ၣ်မ့ၢ်တၢ်လၢအဝဲဖျါထီၣ်တန့ၢ်ဘၣ် အဂ့ၢ်အိၣ်ဝဲဒၣ်စ့ၢ်ကီးမ့ၢ်နီၤ. အဃိတၢ်န့ၣ် ခီပညီမ့မ့ၢ်လၢ အဝဲပှၤလၢဟူးဂဲၤလၢပဒိၣ်အကျိၤအကျဲတဖၣ်န့ၣ် ခီပညီပဒိၣ်ပၢပြးအကျိၤအကျဲတဖၣ်န့ၣ်မ့ၢ်နီၤ အဝဲတၢ်ဟူးတၢ်ဂဲၤန့ၣ် လၢအီၤဒ်သိးလၢအဝဲသ့ၣ်ဘၣ်သးဆီၣ်သနံးဝဲဒၣ် အဝဲတၢ်ပၢၢ်ဆၢဖိလၢတၢ်ဖီလာ် အတဒူၣ်တဒူၣ်အဆၢန့ၣ် အဝဲသ့ၣ်မိၣ်သးမၤအီၤဒ်န့ၣ် သနာ်က့မ့မ့ၢ်လၢဒုးယၤပၢဘူးဒုးယၤတကပၤဒီး အတၢ်ဃူတၢ်ဖိးတတုၤသီလီၤ. ခီပညီလၢဒုးယၤတကပၤဒီး ခီပညီအဝဲ ဃူဃူဖိးဖိးဒီးဒုးသကိးတၢ်လီၤမ့ၢ်နီၤ. သနာ်က့လၢအစးဒံၣ်စးဒူၣ်ဒီးအကျါဒီးမၤသကိးတၢ်ဒီးမီၤစိရိၤအိၣ် ဘၣ်ဆၣ်န့ၣ်မ့မ့ၢ် BGF ဒီးပတဲမျးကယၤပှဲၤပှဲၤသ့လီၤမ့ၢ်နီၤ. အဝဲန့ၣ်သ့ၣ်အီၤဒီးတၢ်မၤအိၣ်တၢ်န့ၣ်လီၤမ့ၢ်နီၤ. အဃိန့ၣ် လီၤဆီဒၣ်တၢ်ဟီၣ်ကဝီၤဖဲန့ၣ်ဒီး လၢပမ့ၢ်က့ၤကွၢ်ဒၣ်လၢအဝဲ သဝီဖိတကပၤမ့ၢ်နီၤ အါတက့ၢ်လၢတဲဝဲအထီဘိလီၤ တဲဝဲဒၣ်လၢပှၤလၢလဲၤကဲဝဲဒၣ် BGF သုးသ့ၣ်တဖၣ်န့ၣ် မ့ၢ်ဒၣ်သူၣ်ဘီၣ်သးစၢ်သ့ၣ်တဖၣ်လၢတနီၤန့ၣ် တမၤကျိၤမၤကျဲဘၣ်မ့ၢ် ဒီးပှၤလၢတ ကၢၣ်ဖံးကၢၣ်မၤသ့ၣ်တဖၣ်မ့ၢ်နီၤ လီၤဆီဒၣ်တၢ်တုၤဒၣ်လဲာ်လၢတနီၤနီၤန့ၣ် အဘူးအတံၢ်ဒၣ်လဲာ်န့ၣ် တဲယၤအိၣ် တဲပျးဝဲဒၣ်မ့ၢ်နီၤ. သနာ်က့ယကပာ်လီၤတၢ်ကစီၣ်ဒုန့ၣ် တၢ်တခါန့ၣ်အီၤဒု ပပာ်လီၤသ့ဘၣ်တၢ်ပှၤနီၢ်ကစၢ်တၢ်ဃုထၢမ့ၢ်နီၤ. တၢ်တခါန့ၣ်အဃိန့ၣ် တဲဝဲဒၣ်အဃိန့ၣ် ပှၤလၢကနၢ်ပၢၢ်တၢ် ပှၤလၢကမၤလိဘၣ်တၢ်ဒ်န့ၣ် ပတီၢ်တအိၣ်ကြီဘၣ်. ပှၤလၢလဲၤကဲသုးဘၣ်အိၣ်ဒၣ်လၢပှၤလၢ တပီၤကျိၤပီၤကျဲနီၤ ထီၣ်လၢ ဟးမၤထီၣ်မံၤထီၣ်သၣ် မၤထီၣ်ပြဿနာတခါခါဝံၤဒီး အဝဲသ့ၣ်ဃုကျဲမ့ၢ်တဘၣ်ဒီး လဲၤနုာ်လီၤဝဲဖဲသုးတဖုန့ၣ်အကျါဒီးအဃိန့ၣ် တၢ်ဂ့ၢ်ဝဲကဲထီၣ်သးမ့ၢ်နီၤ. အဃိတၢ်န့ၣ် အဝဲတၢ်ဂ့ၢ်န့ၣ်ကဲထီၣ်သးလၢစးထီၣ်သီသီန့ၣ် အဝဲသ့ၣ်ဖီၣ်ဝဲဒၣ်ကညီမုၣ်တဂၤမ့ၢ်နီၤ လၢကဲဝဲဒၣ် ဘၣ်ဃးပှၤလၢမၤစၢၤတၢ်ပၢၢ်ဆၢမၤတရီတပါဝဲနီၤ တၢ်ဂ့ၢ်တၢ်ကျိၤန့ၣ် အိၣ်လီၤလီၤတံၢ်လီၤ. သနာ်က့န့ၣ် ပှၤဃုဝဲတုၤလၢခဲန့ၣ် ပှၤဃိထံဒီးပှၤနုာ်လီၤဘျၢသး ပှၤနုာ်လီၤဘျၢလီၤပှၤလူၤကွၢ်စူၣ်အသ့ၣ်ခီၣ်ခါန့ၣ်ဖးယံာ်လံမ့ၢ်နီၤ. တၢ်အိၣ်သးလၢ BGF တဖုအတၢ်မၤအံၤမ့ၢ်နီၤ ဒီးအဝဲသုးမီၤစိရိၤအဂ့ၢ်န့ၣ်လီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကစီၣ်တၢ်ပိာ်ထွဲလၢဃိၣ်သၢဖျၢၣ်တၢ်ဒုးလၢကဲထီၣ်သးအံၤန့ၣ် ပှၤလၢတၢ်ပၢၢ်ဆၢသုးပာ်ဖှိၣ်တပၤန့ၣ်မ့ၢ်ဝဲဒၣ် PDF, DKBA ဒီး KNLA သုးပာ်ဖှိၣ် နုာ်လီၤခးဝဲဒၣ် ဒီးလၢအဝဲတပၤန့ၣ် BGF ဒီးသုးမီၤစိရိၤတကပၤန့ၣ်လီၤ. လၢတပၤဒုးသံဒီးဘၣ်ဒိန့ၣ် ဘၣ်သံဝဲဒၣ်ဃုဂၤ ဒီးဘၣ်ဒိဝဲဒၣ်န့ၣ် ကအိၣ်နွံဂၤဃၣ်ဃၣ် မ့ၢ် BGF သုးမီၤစိရိၤတၢ်ဖီၣ်သမူချုးဝဲ 30 ဒီးအဝဲကသံန့ၣ်လၢဃိးဂၤညါမ့ၢ်နီၤ. သနာ်က့ပှၤတဖၣ်န့ၣ် ပှၤလဲၤပာ်ဖဲလဲၣ်ဒုန့ၣ် ပတလိၣ်တဲလၢတၢ်ကစီၣ်ပူၤလၢၤဘၣ်မ့ၢ်နီၤ. တဲသုထဲန့ၣ်ဒီးသုနၢ်ပၢၢ်သ့လီၤမ့ၢ်နီၤ. သုမ့ၢ်ဘၣ်သးသ့ၣ်ညါတၢ်ဂ့ၢ်ဝဲလီၤတံၢ်လီၤဆဲးဒီး သုဆဲးကျိးက့ၤဒီး အဝဲဒၣ်ဟီၣ်ကဝီၤတၢ်အိၣ်သးဖဲဖဲန့ၣ် ဘၣ်ကတဲပၠးသုတၢ်လၢအမ့ၢ်အတီဒ်သိးယတဲစ့ၢ်ကီးအံၤန့ၣ်လီၤ. တၢ်ကစီၣ်လၢတချုးလၢကဲထီၣ်သးလၢဃိၣ်သၢဖျၢၣ်တၢ်ဒုးဖဲလါမ့ၤသီ 10 တၢ်ဒုးကဲထီၣ်ဒံးဘၣ်အခါန့ၣ် ဖဲလါမ့ၤ 9 သီ 2024 အနံၤန့ၣ် ပသ့ၣ်ညါဝဲဒၣ်လၢ သုးမီၤစိရိၤအသုးရ့ၣ်လၢအအိၣ်ဝဲဒၣ်လၢ ပသ့ၣ်ညါလၢသုးမီၤစိရိၤအသုးရ့ၣ်လၢအအိၣ်ဝဲဒၣ်လၢ အဝဲ KNU KNLA ဖၣ်အကီၢ်ဆၣ် လၢအမ့ၢ်ဝဲသုးက့နွံတၢ်ပၢဟီၣ်ကဝီၤ လၢပသ့ၣ်ညါဝဲလၢအမ့ၢ်ဝဲဒၣ်သုးမီၤစိရိၤအဝဲဒၣ် သုးမီၤစိရိၤ ခမရ 403 အပှၤမ့ၢ်နီၤ, 403 သုးရ့ၣ်န့ၣ် အဝဲသ့ၣ်န့ၣ်အိၣ်လၢသုးက့နွံအဆၢကတီၢ်အခါန့ၣ် အဝဲသ့ၣ်က့ၤဂုၤလီၤက့ၤအခံ ထုးလီၤက့ၤဖှိၣ်က့ၤအသးဒီးက့ၤဝဲလီၤကွံာ်ဝဲဒၣ်ဆူ အဝဲဒၣ်သုးက့နွံဟီၣ်ကဝီၤဒီး အဝဲသ့ၣ်ခီဝဲကျဲလၢ ပကတဲလၢခီဝဲကျဲလၢ အဝဲဒၣ်ကျီၢ်ကတံာ်က့ၤလီၤဝဲဒၣ်လၢအတၢ်ဝဲဒၣ် လူၢ်ပျဲၢ်ကီၢ်ဆၣ် တၢ်ကရဲၣ်ကီၢ်ဆၣ်လၢတပၤခါန့ၣ် ပသ့ၣ်ညါလၢပှၤလၢဟဲပိာ်ကၠိၣ်န့ၢ်အီၤန့ၣ် မ့ၢ်ဝဲဒၣ် BGF လီၤမ့ၢ်နီၤ, BGF ဟဲပိာ်ကၠိၣ်န့ၢ်အဝဲသ့ၣ်ဒီးကါဒီး အဝဲသ့ၣ်ဂုၤလီၤက့ၤခံဝံၤ ဆၢကတီၢ်ခဲအံၤန့ၣ် အဝဲသ့ၣ်က့ၤဟူးဂဲၤကဒါဝဲဒၣ်လၢဖဲကျီၢ်ကတံာ်က့ၤပာ်ဖှိၣ်အါထီၣ်သးဝံၤဒီး လီၤဒၣ်ဝဲလၢ လၤသ့ၣ်တဖၣ် က့ၤအိၣ်လၢကစီဝါလ့တနီၤလၢသုးက့နွံဝံၤဒီး အသ့ၣ်တၢ်ရဲၣ်တၢ်ကျဲၤအိၣ်ဝဲဒၣ်လၢကဘၣ်ဟဲထီၣ်လူၤကဒါဝဲစ့ၢ်ကီးနီၤ, ကဟဲထီၣ်လူၤဝဲဒၣ်စ့ၢ်ကီးလၢ သုးက့ဃုဟီၣ်ကဝီၤဖဲလၢပသ့ၣ်ညါလၢဝီၢ်ရီကီၢ်ဆၣ်တကပၤ လၢကိးဝဲဒၣ်သုးကလၢၤန့ၣ် အမံၤလၢကိးဒၣ်နီၤ နၢကွ့ နၢကွ့သုးကလၢၤ ဘံဝၤကိဖဲန့ၣ် အဝဲသ့ၣ်ဒွးလၢကဟဲထီၣ်လူၤစ့ၢ်ကီးဖဲန့ၣ်အခါန့ၣ် အသ့ၣ်ပှၤဟဲထီၣ်အခါန့ၣ် တၢ်ဘၣ်သဂၢၢ်တၢ်ခးလိာ်သးကဲထီၣ်ဝဲဒၣ်ဖဲ လါမ့ၤ 7 သီန့ၣ်တဘျီ လါမ့ၤ 7 သီတဘျီန့ၣ် အပှၤန့ၣ် အနီၣ်ဂံၢ်အဝဲကအိၣ်20 ဂၤ ဟဲထီၣ်န့ၣ် တၢ်ခးဖဲန့ၣ်အခါန့ၣ် သံဝဲဒၣ်သၢဂၤနီၤ, ဒီးလၢခံတဘျီန့ၣ် ဖဲလါမ့ၤ9 သီအနံၤန့ၣ် အသ့ၣ်ပှၤဟဲထီၣ်ကဒီးဝဲဖဲန့ၣ်တဘျီ အသ့ၣ်ပှၤဟဲထီၣ်ကဒီးဖဲန့ၣ်တဘျီလီၤဒ်န့ၣ် ပသ့ၣ်ညါဝဲဒၣ်လၢသုးမီၤစိရိၤတကပၤအံၤန့ၣ် သုးမီၤစိရိၤတကပၤအံၤန့ၣ် အဝဲဒၣ်တၢ်ဒုးဘျီဝဲအံၤန့ၣ် အဝဲဒၣ်ဘၣ်တၢ်ခိးခးအီၤလၢသုးရ့ၣ် 16 ဒီးအဝဲဒၣ်ပယိၤဂီၤသုးကျိၤလၢအ့ရှါကျဲမုၢ်နီၣ်ဂံၢ် 8 တခွံတခီၣ်ဖဲန့ၣ်, ဒီးဖဲတၢ်ခးဝဲသ့ၣ်အခါန့ၣ် သုးမီၤစိရိၤတကပၤ တၢ်သ့ၣ်ညါဝဲဒၣ်လၢအဘၣ်ဒိဝဲဒၣ်န့ၣ် ယဲၢ်ဂၤကဒီးသုးခိၣ်စိတဂၤဒီးအပှၤလွံၢ်ဂၤ, ဖဲန့ၣ်အခါန့ၣ် KNLA သုးရ့ၣ် 16 ဒီး ပယိၤဂီၤသုးကျိၤသုးက့ 6 တကပၤန့ၣ် မၤန့ၢ်ဝဲဒၣ် မ့ၣ်အူဝါန့ၣ်ခံခိၣ်ဒီးကျိအဂၤသ့ၣ်တဖၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် သုးမီၤစိရိၤလၢသုးက့ 7 တကပၤ အဝဲသ့ၣ်ဂုၤလီၤက့ၤဒီး ဟဲထီၣ်လူၤဝဲဒၣ်စ့ၢ်ကီးလၢသုးက့ 6 လဲၤဝဲဒၣ်ဆူဃိၣ်သၢဖျၢၣ်တကပၤမ့ၢ်နီၤ. က့ၤလီၤန့ၣ် က့ၤလီၤန့ၣ် ကအိၣ်တလါဘျဲၣ်ဘျဲၣ်ဃၣ်ဃၣ်နီၤ ပှၤဒူၣ်မ့ၢ်နီၤ. အဃိတၢ်ဂ့ၢ်တၢ်ကျိၤ တၢ်ကစီၣ်တၢ်ပိာ်ထွဲန့ၣ်လီၤ. ဒီး တၢ်ကစီၣ်သၢခါတခါ ဘၣ်ထွဲဘၣ်ဃးဝဲဒၣ်ဒီးတၢ်ဂ့ၢ်တၢ်ကျိၤလၢအကဲထီၣ်အသးလၢပသ့ၣ်ညါဝဲဒၣ်လၢအဝဲဒၣ် သုးက့တၢတၢ်ပၢဟီၣ်ကဝီၤ BGF သ့ၣ်တဖၣ်ဟဲနုာ်လီၤတုၤဝဲဒၣ်ဝဲဒၣ်လၢ ချၢၣ်ဃဲၤစခါဒီး အဝဲဒၣ်ပနွဲၣ်ကျါစခါ, တၢ်လၢပနွဲၣ်ကျါစခါန့ၣ် အိၣ်ဝဲဒၣ်လၢ KNU ဒူသထူကီၢ်ရ့ၣ် သထူကီၢ်ဆၣ် KNLA သုးရ့ၣ်ခံတၢ်ပၢဟီၣ်ကဝီၤ ဒီးအဝဲဒၣ် DO ဆၢဖဲန့ၣ်စ့ၢ်ကီး မ့မ့ၢ်လၢအဝဲဒၣ် ချၢၣ်ဃဲၤစခါဒ်န့ၣ် အိၣ်ဝဲဒၣ်လၢ KNU ဒူသထူကီၢ်ရ့ၣ် ဖၣ်အၣ်ကီၢ်ဆၣ် သုးရ့ၣ်တၢတၢ်ပၢဟီၣ်ကဝီၤန့ၣ်လီၤ. တၢ်ဂ့ၢ်တၢ်ကျိၤန့ၣ်ကဲထီၣ်အသးဒ်အံၤ, ဖဲအပူၤကွံာ်လါမ့ၤထီၣ်ဝဲဒၣ် 1 သီ 2024 နံၣ်အဆၢကတီၢ်အခါန့ၣ် သုးမီၤစိရိၤအသုးသ့ၣ်တဖၣ်အံၤ ဟဲထီၣ်ဝဲဒၣ်လီၤ. ဟဲထီၣ်ဝဲဒၣ်အခါန့ၣ် ဟဲဝဲတဖျိဘၣ်, ဒီးဟဲတဖျိဘၣ်ဒီးကိးဝဲတၢ်မၤစၢၤလၢ BGF လီၤ. ဒီးဖဲန့ၣ်အခါန့ၣ် BGF သ့ၣ်တဖၣ်န့ၣ် အဝဲလဲၤဝဲဒၣ် ဒီးမ့ၢ်လၢခိၣ်နၢ်တၢ်ဖီခိၣ်တနီၤနီၤ, အဝဲသ့ၣ်တၢ်ဟူးတၢ်ဂဲၤသကိးအိၣ်ဒီး BGF အဃိတၢ်ဒီး တၢ်ပျဲလၢသုးရ့ၣ်ပတီၢ်သ့ၣ်တဖၣ်န့ၣ် တၢ်ကီတၢ်ခဲအိၣ်ထီၣ်ဝဲ ဒ်န့ၣ်မ့ၢ်နီၤ, ပမ့ၢ်တဲတၢ်ကတိၤလၢလၢာ်န့ၣ်, အဃိတၢ်န့ၣ် တဲဝဲဒၣ် ဖဲန့ၣ်အခါန့ၣ် ပှၤသံကွၢ် BGF သ့ၣ်တဖၣ်န့ၣ် သုကလဲၤဖဲလဲၣ်. ဒီး BGF အသိလ့ၣ်န့ၣ် ပိာ်လိာ်သးခံသၢခိၣ်ဒီးတဲဝဲဒၣ်လၢပကလဲၤတီၣ်န့ၢ်ဝဲဒၣ်ဃိၣ်သဒၢ, ပကလဲၤတီၣ်န့ၢ်ဝဲဃိၣ်သဒၢမ့ၣ်အူသ့ၣ်တဖၣ်န့ၣ်လီၤ. တဲဝဲဒၣ်အဃိတၢ်ဒီးပှၤပျဲအီၤလီၤ ပှၤတမၤတံာ်တာ်ဘၣ်. ဖဲန့ၣ်ဝံၤလီၢ်ခံမုၢ်နၤယိၤဖးဖီမုၢ်အဆၢကတီၢ်န့ၣ် ပှၤသ့ၣ်ညါက့ၤဝဲဒၣ်လၢ အဝဲဟဲက့ၤကိးဝဲဒၣ်ဒီး ကါဖးဒိၣ်သၢခိၣ်, ကါဖးဒိၣ်သၢခိၣ်န့ၣ် မ့ၢ်ဝဲဒၣ်သုးမီၤစိရိၤအပှၤပၣ်ဃုာ်ဝဲဒၣ်. ဝံၤလီၤဒုန့ၣ် သုးမီၤစိရိၤအပှၤသ့ၣ်တဖၣ်န့ၣ် နုာ်လီၤဝဲဆူ အဝဲဒၣ်ပနွဲၣ်ကျါသဝီ ပနွဲၣ်ကျါသုးကလၢၤ လၢသထူကီၢ်ဆၣ်တကပၤန့ၣ်တဒူၣ်, ဒီးမ့မ့ၢ်လၢအဝဲတဒူၣ်န့ၣ် လဲၤတုၤဝဲဒၣ်ဆူချၢၣ်ဃဲၤတကပၤမ့ၢ်နီၤ. အဝဲန့ၣ်အဘၣ်တၢ်ဆှၢအီၤလၢအဝဲ BGF အပှၤသ့ၣ်တဖၣ်လၢပဘၣ်တၢ်တီခိၣ်ရိၣ်မဲအီၤလၢပိာ်တ့ၢ်ဝ့လီၤမ့ၢ်နီၤ. ပိာ်တ့ၢ်ဝ့ ဒီးခီပညီန့ၣ် ပှၤလၢအသုးရ့ၣ်ခိၣ်န့ၣ်မ့ၢ်ဝဲဒၣ် 1014, 1012 ပှၤဖဲန့ၣ်မ့ၢ်နီၤ, ပိာ်လၢကၠၣ်ပိာ်တ့ၢ်ဝ့ 200 န့ၣ်မ့ၢ်အပှၤမ့ၢ်နီၤ. ပိာ်လၢကၠၣ်ဒီးပိာ်မီၤဆံၣ်အပှၤမ့ၢ်နီၤ. အဃိတၢ်ဒီးသုးမီၤစိရိၤ ဒီး BGF သ့ၣ်တဖၣ်အခဲအံၤန့ၣ် ပာ်ဖှိၣ်ထီၣ်အသုးနီၣ်ဂံၢ်ပှဲၤပှဲၤဝဲဒၣ်လၢချၢၣ်ဃဲၤစခါလံ, ဒီးတကးဘၣ်လၢပနွဲၣ်ကျါစခါစ့ၢ်ကီးန့ၣ် အဝဲသ့ၣ်ပာ်ဖှိၣ်အသုးစ့ၢ်ကီးဟဲအါထီၣ်ဝဲနီၣ်ဂံၢ်ပှဲၤပှဲၤလံစ့ၢ်ကီးန့ၣ်လီၤ. အဃိတၢ်လၢတၢ်ဂ့ၢ်ဝဲအဖီခိၣ်မ့ၢ်နီၤ. ဒီးပမ့ၢ်က့ၤကွၢ်ဒၣ်လၢသုးက့တၢတကပၤန့ၣ် လီၤဆီဒၣ်တၢ်လၢထီၣ်ဝဲဒၣ်ဆူ အဝဲသုးက့ပတီၢ်ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် အဝဲတၢ်တွဲဃုာ်သကိးစုဒီး အဝဲတၢ်မၤအီၣ်တၢ်လၢပကတဲယၤလဲၣ်လၢ တၢ်မၤအီၣ်မၤအီတၢ်ဒီး BGF န့ၣ်အအိၣ်လီၤမ့ၢ်နီၤ. ခီပညီကယဲၢ်လၢနကးဖှဲးဖဲတခွ့ၣ်တခီၣ်န့ၣ် မၤဝဲဒ်န့ၣ်အိၣ်အဃိန့ၣ် လၢသုးရ့ၣ်လၢဟူးဂဲၤလၢတၢ်ဖီလာ်သ့ၣ်တဖၣ်အဂီၢ်န့ၣ် ကဲဝဲတၢ်တံာ်တာ်ဖးဒိၣ်တခါစ့ၢ်ကီး အဝဲတၢ်ဂ့ၢ်ဝဲန့ၣ် ကမျၢၢ်သ့ၣ်တဖၣ်ကအုကစွါဝဲပၣ်ဃုာ်ပၣ်ဂီၢ်ဝဲလၢအမ့ၢ်ဝဲအတီဝဲဒၣ်န့ၣ်လီၤ. အဝဲတခါ ဒီးပကလဲၤကဒီးတၢ်ကစီၣ်တၢ်ဂ့ၢ်တၢ်ကျိၤလီၢ်ခံကတၢၢ်တခါဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်တၢ်ဂ့ၢ်တၢ်ကျိၤလီၢ်ခံကတၢၢ်တခါန့ၣ် ဘၣ်ထွဲဘၣ်ဃးဝဲတၢ်ဂ့ၢ်လၢပသ့ၣ်ညါဝဲဒၣ်လၢ KNU ဒူသထူ sorry ကီၢ်သူလ့ၤတၢ်ပၢဟီၣ်ကဝီၤ KNU တီအူကီၢ်ရ့ၣ်သုးက့ခံဟီၣ်ကဝီၤလၢပသ့ၣ်ညါဝဲဒၣ်တီအူဝ့ၢ်ပူၤသုးမီၤစိရိၤ သုးမီၤစိရိၤ ပသ့ၣ်ညါလၢသုးမီၤစိရိၤအဝဲဒၣ်ခါန့ၣ်မ့ၢ်နီၤ သုးမီၤစိရိၤ ကဘီယူၤဒုးသုးပျီန့ၣ် တီအူတပၤန့ၣ်ဒုး တီအူဝ့ၢ်ဒုးယဆိကမိၣ်ကအိၣ်ဝဲဒၣ်လၢ အဝဲဒၣ်ကဘၣ်မ့ၢ်ဝဲဒၣ်လၢ အဝဲထီတထူၣ်ကီၢ်ဆၣ်တၢ်ပၢတပၤလံမ့ၢ်နီၤ လၢတပၤန့ၣ် ဒီးဘၣ်မနုၤအဃိတၢ်လဲၣ် လၢတၢ်ဂ့ၢ်ဝဲအံၤအဖီခိၣ်န့ၣ် ပသ့ၣ်ညါဝဲဒၣ်ဒ်အံၤမ့ၢ်နီၤ သုးမီၤစိရိၤတီအူသုးကလၢၤ ကဘီယူၤဒုးအပျီအံၤန့ၣ် ဘၣ်တၢ်လဲၤခးဝဲဒၣ်ဒီး အဝဲဒၣ် 107 millimeter န့ၣ် အဝဲဒၣ်ဖျၢၣ် 10 ဒီးပိၢ်ဖးဝဲနွံဖျၢၣ်န့ၣ် ပသ့ၣ်ညါသုးမီၤစိရိၤန့ၣ် သံဝဲဒၣ်ဂၤ 10 ဒီးကဘီယူၤန့ၣ် ဟးဂီၤဝဲခံဘ့ၣ်ဒီးတၢ်သူၣ်ထီၣ်ဟးဂီၤဝဲခံဖျၢၣ်စ့ၢ်ကီးန့ၣ်လီၤ. တၢ်ကဲထီၣ်သးန့ၣ်မ့ၢ်ဝဲဒၣ်ဖဲ လါမ့ၤအသီ 10 2024 အနံၣ် ကဘၣ်ဝဲဒၣ်ဖဲ 4 နၣ်ရံၣ် 13 မံးနံး ဂီၤခီအဆၢကတီၢ်န့ၣ် ပှၤတၢ်ပၢၢ်ဆၢဖိသုးပာ်ဖှိၣ်လၢအအိၣ်ဝဲလၢ KNLA သုးက့ခံစုဒုၣ်စုတီၤအဖီလာ် သ့ၣ်တဖၣ်လဲၤခးဝဲဒၣ်ဒီး 107 short drone မ့ၢ်နီၤ လဲၤ join ဝဲဒၣ်ဒ်န့ၣ် လီၤတဲာ်ဝဲဒၣ်ဆူသုးမီၤစိရိၤအသုးကလၢၤပူၤန့ၣ် နွံဖျၢၣ်နီၤ ခီပညီဖျၢၣ် 10 ကျါန့ၣ် လီၤတဲာ်ပိၢ်ဖးဝဲနွံဖျၢၣ်န့ၣ်လီၤ. သုးမီၤစိရိၤအတၢ်သူၣ်ထီၣ်ဒ်ပသ့ၣ်ညါကိးဒၣ်လၢ K800 မ့ၢ်နီၤ ခီပညီန့ၣ် တၢ်ပာ်ဝဲဒၣ်ကြၢးဖးဒိၣ်လၢ ခီပညီဒ်သိး အဝဲပှၤဘှီတၢ်မ့ၢ်ဂ့ၤ ပှၤတ့တၢ်မ့ၢ်ဂ့ၤ ကဘီယူၤကြၢးဖးဒိၣ်သုထံလီၤမ့ၢ်နီၤ ပှၤလၢ ဟးကွၢ်တၢ်မ့ၢ် အဝဲကါကြၢးမ့ၢ်ဂ့ၤ တၢ်သူၣ်ထီၣ်ဘှီထီၣ်အလီၢ်ဖဲန့ၣ်မ့ၢ်နီၤ ပတဲဒ်န့ၣ် ကိးဒီးဖးဒိၣ်ဒ်န့ၣ် ဒီးဖဲန့ၣ်လီၤတဲာ်ဝဲဒၣ်ဒီး ပသ့ၣ်ညါဝဲဒၣ်လၢသုးမီၤစိရိၤအကဘီယူၤန့ၣ် ခီဖျိလၢတၢ်သူၣ်ထီၣ်အခိၣ်ဒုးသ့ၣ်တဖၣ်လီၤတဲာ်နီၤ ခီဖျိကျိဖးဒိၣ်လီၤတဲာ်လၢ တၢ်သူၣ်ထီၣ်ဖီခိၣ်ဒီး မ့ၣ်အူအီၣ်လီၤတီၢ်ဒီးလီၤန့ၣ် လီၤတဲာ်ဘၣ်ဝဲဒၣ်ကဘီယူၤ လၢပှၤပာ်ဝဲဒၣ်လၢ grass ပူၤန့ၣ် အဝဲ jet fighter ဘၣ်န့ၣ်မ့ၢ် ကဘီယူၤလၢအချ့ခါန့ၣ် ဒီးအဒံးကၢ်ဝဲဒၣ်တဘ့ၣ် ဒီးအမဲာ်ကၢ်ဝဲဒၣ်တဘ့ၣ်စ့ၢ်ကီး ခံဘ့ၣ်မ့ၢ်ဟးဂီၤဝဲဒၣ်မ့ၢ်နီၤ ဒီးလၢတၢ်လီၢ်ကျိချံ ဖးဒိၣ်လီၤတဲာ်ပိၢ်ဖးဘျီဝဲအံၤန့ၣ် သုးမီၤစိရိၤတကပၤန့ၣ် ပသ့ၣ်ညါဝဲဒၣ်လၢ အသုးခိၣ်န့ၣ် အဝဲသံဝဲဒၣ်ခံဂၤ, ဒီးအပှၤဃိးဂၤစ့ၢ်ကီးသံဝဲဒၣ်စ့ၢ်ကီးန့ၣ်လီၤ. ခဲလၢာ်ခဲဆ့န့ၣ် အဂၤ 10 မ့ၢ်နီၤ. ဒီးတၢ်တဘျီညါအံၤန့ၣ် ပသ့ၣ်ညါလၢ အဝဲမ့မ့ၢ်လၢအဘၣ်ဒိတကပၤန့ၣ် ဘၣ်ဒိဝဲဒၣ်လၢအပှၤဘၣ်မူဘၣ်ဒါန့ၣ် ဘၣ်ဒိဝဲဒၣ်ခဲလၢာ်ခဲဆ့န့ၣ်သၢဂၤ, ဒီးပသ့ၣ်ညါစ့ၢ်ကီးလၢအဝဲဒၣ် ပှၤဘၣ်မူဘၣ်ဒါလၢအဒိၣ်န့ၣ်သၢဂၤဒီး ပှၤအသုးဖိန့ၣ် ယဲၢ်ဂၤစ့ၢ်ကီးဘၣ်ဒိဝဲစ့ၢ်ကီးန့ၣ်လီၤ. ခီပညီန့ၣ် သံန့ၣ်ဂၤ 10 ဘၣ်ဒိ 700 ဒ်န့ၣ်မ့ၢ်နီၤ. Sorry, အဝဲဘၣ်ဒိဃိးဂၤသံဂၤ 10 ဒ်န့ၣ်မ့ၢ်နီၤ. ဒီးတၢ်လဲၤတၢၤလီၤဝဲဒၣ် အဝဲမ့ၣ်ပိၢ်ဘျီဝဲအံၤန့ၣ် ပှၤတၢ်ပၢၢ်ဆၢဖိသုးပာ်ဖှိၣ်လၢအအိၣ်ဝဲဒၣ်လၢ KNLA စုဒုၣ်စုတီၤဖီလာ်သုးက့ခံဟီၣ်ကဝီၤပူၤန့ၣ် မ့ၢ်ဝဲဒၣ်နီၤ ကိးဒၣ်လၢ Brave Warrior of Myanmar အဖှဲးမ့ၢ်နီၤ BWM အပှၤ, ဒီး MKCDF လၢအမ့ၢ်ဝဲဒၣ် Mountain Kite နီၤ Mountain Kite Civilist နီၤ Benefit Force ကိးဒၣ် Benefit Force အပှၤသ့ၣ်တဖၣ်, ဒီးပၣ်ဃုာ်စ့ၢ်ကီးဒီး အဝဲဒၣ် အဝဲသုးက့ခံနီၤ ပသ့ၣ်ညါလၢမ့ၢ်ဝဲဒၣ်နီၤ အဝဲဒၣ်တီအူကီၢ်ရ့ၣ် ဒီးအဝဲဒၣ် သံတောဟီၣ်ကဝီၤမ့ၢ်နီၤ သံတောဟီၣ်ကဝီၤကလံၤစိး တၢ်ပၢၢ်ဆၢသုးကရၢ ဒီးကိးဒၣ် FSK လၢမ့ၢ်ဒၣ် Fighting Sakit ကိးဒၣ် Fighting Sakit အသုးကရၢ ဒီး အဝဲသုး အဝဲ PDF သုးဟီၣ်ကဝီၤ 31 Party အပှၤသ့ၣ်တဖၣ်ပာ်ဖှိၣ်ဃုာ်အသးန့ၣ်လီၤ. တၢ်ဒုးဘျီဝဲအံၤန့ၣ် တၢ်သ့ၣ်ညါဝဲလၢသုးမီၤစိရိၤ တၢ်သူၣ်ထီၣ်ဟးဂီၤဝဲဒၣ်ခံဖျၢၣ် အူအီၣ်ဟးဂီၤဝဲဒၣ် ဒီးသုးမီၤစိရိၤအပှၤန့ၣ်သံဂၤ 10, ဒီးဘၣ်ဒိဝဲဒၣ်ဃိးဂၤ ဒီးသုးမီၤစိရိၤကဘီယူၤဟးဂီၤဝဲခံဘ့ၣ်, ဒီးလၢန့ၣ်အမဲာ်ညါမ့ၢ်ဝဲဒၣ်တၢ်လဲၤခးဝဲသုးမီၤစိရိၤကဘီယူၤဒုးသုးအပျီလၢတီအူဝ့ၢ်ပူၤမ့ၢ်ဝဲဒၣ်လၢခံဘျီတဘျီန့ၣ်လီၤ. တီအူသုးမီၤစိရိၤကဘီယူၤဒုးသုးအပျီအံၤန့ၣ် တၢ်သ့ၣ်ညါဝဲလၢသုးမီၤစိရိၤသ့ၣ်တဖၣ်န့ၣ်မ့ၢ်နီၤ အဝဲပာ်လုၢ်ပာ်ပှ့ၤဝဲကဘီယူၤဒုးသုးပျီဘ့ၣ်န့ၣ် မ့ၢ်ဒၣ်တၢ်ရ့ဒိၣ်ကတၢၢ် ခံဘ့ၣ်တဘ့ၣ်လၢဟူးဂဲၤဝဲဒၣ်လၢအဝဲဒၣ်မုၢ်ထီၣ်ကလံၤထံးတကပၤအံၤ ခီပညီလၢကညီကီၢ်စဲၣ်ဟီၣ်ကဝီၤတကပၤန့ၣ် မ့ၢ်ဝဲဒၣ်တၢ်သူဝဲဒၣ်ကဘီယူၤပျီလၢအရ့ဒိၣ်ကတၢၢ်စ့ၢ်ကီးန့ၣ်လီၤ. အဝဲန့ၣ်ဒီပုၢ်ဒီဝဲၢ်မ့ၢ်ဝဲဒၣ်တၢ်ကစီၣ်တၢ်ဂ့ၢ်တၢ်ကျိၤခံခါတခါလၢတဲပၠးက့ၤဝဲဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤသ့ၣ်တဖၣ်မ့ၢ်နီၤ ဒီးဃုသၢဖျၢၣ်တၢ်ဒုးကစီၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. တၢ်ဘျုးကိးဂၤဒဲးဒီပုၢ်ဒီဝဲၢ်အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. တဟါညါအံၤ တၢ်ဂ့ၢ်တၢ်ကျိၤတၢ်ကစီၣ်ဒုးကမ့ၢ်ဒၣ်ထဲအံၤလီၤ. တၢ်ဂ့ၢ်တၢ်ကျိၤတၢ်ကစီၣ်လၢအဂုၤအဂၤမ့ၢ်စဲးအိၣ်ဒံးဟီဒုဒီး ကစဲးပာ်ဖျါန့ၢ်ဒီပုၢ်ဒီဝဲၢ်, မ့ၢ်တအိၣ်ဘၣ်လၢၤဘၣ်ဟီဒီး ပကထံၣ်လိာ်က့ၤသးလၢခဲမုၢ်ဆ့ၣ် မ့ၢ်လၢတၢ်အိၣ်သးတၢ်ကစီၣ်မ့ၢ်လီၤအသီသ့ၣ်တဖၣ်န့ၣ်လီၤ. အဃိတၢ်န့ၣ်ဘၣ်ဃးလၢအဃိသၢဖျၢၣ်တၢ်ဒုးတၢ်ကဲထီၣ်သးအံၤန့ၣ် ပသ့ၣ်ညါဝဲလၢ DKBA လၢအကၠိပျုၢ်လၢမ့ၢ်ဘိးအ့ဝါပှၤဒီး KNLA လၢယ Battalion သုးခိၣ်စ့ဝါသုးပာ်ဖှိၣ် ဒီး PDF သ့ၣ်တဖၣ်နုာ်လီၤခးဝဲဒၣ်သုးမီၤစိရိၤအပှၤသ့ၣ်တဖၣ်န့ၣ်လီၤ. တၢ်နုာ်လီၤခးသုးမီၤစိရိၤအံၤဒုး တမ့ၢ်တၢ်လၢအကမၣ်ဘၣ်, မ့ၢ်ဝဲဒၣ်တၢ်လၢအဘၣ်ဝဲတၢ်သိၣ်တၢ်သီလၢပှၤတၢ်ပၢၢ်ဆၢဖိသ့ၣ်တဖၣ်အဂီၢ်, ခီဖျိမီၤစိရိၤသုးမုၢ်ဒိၣ်စိသ့ၣ်တဖၣ်အပှၤအိၣ်အဃိန့ၣ် ကီၢ်တမုာ်တခုၣ်ဘၣ်ဒီး တၢ်ပၢၢ်ဆၢဂ့ၢ်ထံကီၢ်သ့ၣ်တဖၣ် တၢ်ဘၣ်ဂံာ်ဂူာ်အိၣ်ထီၣ်ဝဲလၢပှၤသ့ၣ်တဖၣ်အံၤအဃိန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်, မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤသုဂၤန့ၣ်လီၤ. တၢ်ဘျုးကိးဂၤဒဲး နၤလၢအိၣ်ဆူၣ်အိၣ်ချ့ကိးဂၤဒဲးနီၤ.